Hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီး သးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ August 22သီနီၤ, 2024 ဟါလီၤခီ ပကဟဲတဲနီၣ်သး တၢ်ဂ့ၢ် ဘၣ်ဃးတၢ်ဒုးနီၤ, ယကတဲဝဲဒၣ်လိၤလိၤဝဲဒၣ် Ukraine တခါဧိၤန့ၣ်လီၤ. ဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢ Ukraine ဒီး Russia ဒီးခဲခဲန့ၣ် ပထံၣ်ဘၣ်ဝဲဒၣ် Ukraine န့ၣ် သူဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ်လၢအလီၤဆီ, လၢအဝဲသ့ၣ်ကစၢ် convert ဝဲဒၣ်ကစၢ်က့ၤတ့ထီၣ်ဝဲဒၣ်မ့ၢ်နီၤ, ပကဟဲတဲနီၣ်သးနီၤ. ဒီးပနၢ်ဟူဘၣ်တၢ်ကစီၣ်ခဲခဲအံၤန့ၣ်, ဒီးယမၤန့ၢ်ဝဲဒၣ်တၢ်ကစီၣ် original link သ့ၣ်တဖၣ် ယကပာ်လီၤ YouTube ဖီလာ်န့ၣ် လဲၤကွၢ်ဝဲဒၣ်ဒ်ညီနုၢ်အသိးန့ၣ်လီၤ. သမူသကိးသ့ၣ် ဒ်သိးနထံၣ်ဝဲဒၣ်ခဲခဲအံၤန့ၣ်နီၤ, ဒ်သိးပထံၣ်ဝဲဒၣ်ခဲခဲအံၤန့ၣ် ကွၢ်ဝဲဒၣ်တၢ်ဂီၤမူတခါအံၤနီၤ, အဝဲအံၤနကထံၣ်ဝဲဒၣ် တၢ်အူထီၣ်တၢ်ကဲၤထီၣ် ဘၣ်ဃးဝဲဒၣ်ဒီးလၢ Ukraine လဲၤခးလီၤတၢ်လၢ Russia ကီၢ်မိၢ်ပှၢ်ပူၤ အဝဲအံၤကဘီယူၤ, သုကွၢ်ကဘီယူၤတခါအံၤန့ၣ် ကဘီယူၤဟါအံၤန့ၣ် အကဲဝဲဒၣ်ကဘီယူၤလၢ တခါဃီသီၣ်ခဲခဲ ကိးမုၢ်ဟါ, သီၣ်ကံၤနၣ်ရၣ် ကဘီယူၤလၢပှၤနီၣ်လိပှၤသးကဘီယူၤ, အကိးဝဲဒၣ် A22 Fastback ခါန့ၣ်မ့ၢ်နီၤ, A22 Fastback ကဘီယူၤတရၢန့ၣ်မ့ၢ်နီၤ, ပှၤဒိးတဂၤခံဂၤ ပှၤမ့ၢ်အိၣ်ပှၤနီၣ်လိကဘီယူၤန့ၣ် ပှၤစးထီၣ်နီၣ်လိကဘီယူၤကျါလီၤ, ပှၤညီတနီၤနီၤဒ် အကစၢ်တၢ်အိၣ်အပှ့ၤပာ်ဃာ်လၢဟးဒိးလၢဟးကွၢ်ဒိးတၢ်လၢ ခူပူၤဝ့ၢ်ပူၤလၢတၢ်ဖးဖီအုးတကျးန့ၣ်မ့ၢ်နီၤ, ကဘီယူၤဟါအံၤတမ့ၢ်ကဘီယူၤတဒိၣ်ဘၣ်နီၤ, ဒီးအမၤဝဲဒ်လဲၣ်န့ၣ် ပကတဲဘၣ်န့ၣ်လိာ်သးနီၤ. တနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤလၢ Ukraine ဖဲမဟါကအုပိာ်ထွဲထီၣ်ခံ ခးဃီၤဝဲဒၣ် drone 45ဘ့ၣ်, ပကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲတခါန့ၣ် drone 45ဘ့ၣ်, ဒီးအ11ဘ့ၣ်န့ၣ် လဲၤတုၤဝဲဒၣ်လၢ Russia အဝ့ၢ်ခိၣ် Moscow, ဒီးအဝဲတကျးန့ၣ် လဲၤဖဲလဲၣ်န့ၣ် ပကတဲန့ၣ်လိာ်သးနီၤ. ဒီး ယကဒုးနဲၣ်ဝဲဒၣ် တၢ်ဂီၤခံဘ့ၣ်လၢဘၣ်ဃးဝဲဒၣ်တၢ်ကစီၣ်တခါအံၤ, ဖဲအံၤနီၤ ပကကွၢ်ဝဲဒၣ်တၢတဘ့ၣ်န့ၣ် ကဘၣ်ဃးဝဲဒၣ်လၢ ပတဲဝဲဒၣ်ကဘီယူၤတခါလၢ Ukraine သူဝဲဒၣ်ခဲခဲန့ၣ် ကဘီယူၤတခါအံၤနီၤ. ဒီးအဝဲဒုးကဲထီၣ်ဝဲဒၣ်လၢ drone, Ukraine န့ၣ် ဒုးကဲထီၣ်ဝဲဒၣ်ကဘီယူၤန့ၣ်လၢ drone, ကဘီယူၤဟီဒုန့ၣ် တမ့ၢ်ဝဲဒၣ်ကဘီယူၤဖိကဲဘၣ်, တမ့ၢ်ကဘီယူၤဖးဒိၣ်စ့ၢ်ကီးဘၣ်, ဒီးအကဲဝဲဒၣ်လၢ drone ကဘီယူၤတခါအံၤမ့ၢ်နီၤ. ကဘီယူၤလၢပကိးဝဲဒၣ် A22 Fastback တၢ်တခါအံၤမ့ၢ်နီၤ, ဒ်သိးနထံၣ်န့ၣ် ကွၢ်မၤတဲ နဒိးပီတြီၢ်ခံဂၤလီၤ. ဒီးကဘီယူၤတရၢအါတက့ၢ် ပှၤမ့ၢ်နီၣ်လိထီၣ်ကဘီယူၤန့ၣ် ပှၤနီၣ်ဝဲဒၣ်တၢ်တရၢအံၤ ကဘီယူၤဟးဆှၣ်တၢ်အုးတရၢန့ၣ်မ့ၢ်နီၤ, ဟးနီၣ်လၢခိၣ်ဝ့ၢ်ပူၤ, ဘၣ်မနုၤဃိလဲၣ် မ့မ့ၢ်လၢ drone မုၢ်ဆ့ၣ်မုၢ်ဂီၤန့ၣ် အကံလိခံကယၤတကယၤ, sorry, အကံလိခံကထိတကထိန့ၣ် လဲၤတတုၤကြီကြီဘၣ်, ကံလိတကထိခံကထိန့ၣ် လဲၤတတုၤဘၣ်, လဲၤတတုၤညီညီဘၣ်. အဃိသတးန့ၣ်ဒီး ဘၣ်ဆၣ်သနာ်က့ တၢ်ကစီၣ်ပာ်ဖျါဝဲဒၣ်လၢ drone နီၤ, Ukraine ခးဃီၤဝဲဒၣ် drone လဲၤဃီၤဝဲဒၣ်ဆူ Russia အကီၢ်မိၢ်ပှၢ်ပူၤဒီး ခးဟးဂီၤဝဲဒၣ်တၢ်ပာ်ပာ်တၢ်စုတၢ်ကဝဲၤအလီၢ်, ပာ်တ့ထီၣ်ဝဲဒၣ် ပာ်ပာ်ဖှိၣ်ဝဲဒၣ်ကဘီယူၤအလီၢ် drone အလီၢ်, ပာ်ထုးထီၣ်ဝဲဒၣ်သိအလီၢ်နီၤ. အဝဲန့ၣ်တၢ်လၢ ပဘၣ်ပာ်သူၣ်ပာ်သးခဲခဲန့ၣ် Ukraine ဂဲၤဝဲဒၣ် Russia န့ၣ် နးထီၣ်ဝဲဒၣ်လံနီၤ, နးထီၣ်ဝဲဒၣ်လံ. အဃိန့ၣ် သူဝဲဒၣ် ကဘီယူၤတခါအံၤ, ကဘီယူၤဖိဆံးခါအံၤ, ဒုးကဲထီၣ်ဝဲဒၣ်လၢ drone. ဘၣ်မနုၤလဲၣ် မ့မ့ၢ်လၢကဘီယူၤအီၤဒီး ပှၤကညီကဘၣ်နီၣ်မ့ၢ်ဧါ, ပှၤကညီမ့ၢ်နီၣ်ဒီး ပှၤမ့ၢ်ခးလီၤတဲာ်နၤဒီး နကသံလီၤ. ဒီးအဝဲဟံးဝဲဒၣ်ကဘီယူၤတခါအံၤန့ၣ် ဖုနုာ်လီၤဝဲဒၣ် AI နီၤ, ဖုနုာ်လီၤဝဲဒၣ် AI လီၤ ဒုးကဲထီၣ်ဝဲဒၣ်လၢ drone ပျဲလီၤဒီးလွဲၢ် တလိၣ်ပှၤကညီနီၣ်ဘၣ်, ဒုၣ်ဒါမ့ၢ်ခးလီၤတဲာ်နာ်က့ဒီး ပှၤကညီတသံဘၣ် မ့ၢ်နီၤ. အမ့ၢ်သးမၤဝဲဒၣ်လၢ drone ယိယိဟီဒုဒီး အလဲၤတတုၤဘၣ်, အလဲၤတၢ်ယံာ်မ့ၢ်နီၤ. ဒီးအဃိသတးန့ၣ် ကဘၣ်သူဝဲဒၣ်လၢကဘီယူၤပတီၢ်ညါ အဃိန့ၣ် သူဝဲဒၣ်ကဘီယူၤ jet ဖိတခါအံၤ, ဒုးကဲထီၣ်ဝဲဒၣ်လၢ drone ဖုနုာ်လီၤဝဲဒၣ် AI, ပျဲထီၣ်ဝဲဒၣ်ဒီးအကစၢ်လွဲၢ်ဝဲဒၣ်န့ၣ်လီၤ. တီဝဲဒၣ်ဒီးမ့မ့ၢ်မ့ၢ်ပိၢ် ဒီးဖဲမဟါကအၢပတဲဝဲဒၣ်ဘၣ်ဃးလၢ drone 45ဘ့ၣ် Ukraine ပျဲလီၤဝဲဒၣ်န့ၣ် လဲၤတၢ်ကံလိတကထိ လဲၤတၢ်ကံလိခံကထိ, ဒီးမ့ၢ် drone မနုၤလဲၣ် မ့ၢ် drone မုၢ်ဆ့ၣ်မုၢ်ဂီၤန့ၣ် လဲၤတတုၤဘၣ် တထဲန့ၣ်ညါ. ဒီးအဃိသတးန့ၣ်ဒီး အဝဲ ဖဲဖဲအံၤန့ၣ် တၢ်ကစီၣ်ပာ်ဖျါဝဲလၢ Ukraine န့ၣ် သူဝဲဒၣ် drone ကဘီယူၤတခါအံၤန့ၣ်လီၤ. ဒီးခဲခဲအံၤန့ၣ် တၢ်ခံမံၤလၢ Ukraine မၤဝဲဒၣ်ဒ်သိးလၢကမၤဟးဂီၤဝဲဒၣ် Russia န့ၣ် နီၣ်ဂံၢ်တၢ အဝဲဒၣ်ခးဝဲဒၣ်စုကဝဲၤတၢ်လီၢ်တၢ်ကျဲ, မ့ၢ် drone ဧါ မ့ၢ်ကဘီယူၤဧါနီၤ အါတက့ၢ်န့ၣ် ကခးဝဲဒၣ် ပှၤပာ်ဃာ်ဝဲဒၣ် drone တၢ်လီၢ် ပှၤပာ်ဃာ်ဝဲဒၣ်ကဘီယူၤတၢ်လီၢ် ပာ်ဃာ်စုကဝဲၤတၢ်လီၢ် နီၣ်ဂံၢ်ခံ ခးဟးဂီၤကျဲးစၢး target ဒီး ခးဟးဂီၤဝဲဒၣ် Russia ထုးထီၣ်ဝဲဒၣ်သိလီၢ်ကျဲ, Russia ပာ်ကီၤဃာ်ဝဲဒၣ်သိအဒၣ်ကံၤ သ့ၣ်တဖၣ်န့ၣ်မ့ၢ်နီၤ အလီၢ်အကျဲန့ၣ်လီၤ. ဒီးဖဲန့ၣ် ပကထံၣ်ဝဲဒၣ်ဖဲဖဲအံၤနီၤ Ukraine အိၣ်လၢအကီၢ်န့ၣ်နီၤ ခးဝဲဒၣ်ဆူ Russia ကီၢ်ရ့ၣ် ခးဃီၤဝဲဒၣ်ဆူ Russia ကီၢ်တၢ်လီၢ်ခံတီၤလၢပကိးဝဲဒၣ် အဝဲဒၣ် Yelabuga မ့ၢ်ဝဲဒၣ်တၢ်လီၢ်တတီၤလၢ အကဲဝဲဒၣ် factory လၢ Russia ထုးထီၣ်ဝဲဒၣ် တ့ထီၣ်ဝဲဒၣ် drone ပာ်ဝဲဒၣ် drone အလီၢ်ကျဲန့ၣ် ဖဲတၢ်တတီၤအံၤနီၤ, ဖဲတၢ်တတီၤအံၤ, ဒီးလၢတခါဒ်န့ၣ် အကဲဝဲဒၣ်လၢ Russia အဝဲပာ်ဝဲဒၣ်အသိ အကဲဝဲဒၣ်တၢ်ထုးထီၣ်ဝဲဒၣ်သိလီၢ်လၢအဒိၣ် ဒီးအိၣ်ဝဲဒၣ်ဒီးသိဒၣ်ကံၤဖးဒိၣ်သ့ၣ်တဖၣ်န့ၣ်နီၤ, သိဒၢသ့ၣ်တဖၣ်န့ၣ် 74 ဒၣ်ကံၤမ့ၢ်နီၤ, တမ့ၢ်ဒၣ်ကံၤဖိဆံးဘၣ်တမူတကိး, အသိဒၢဖးဒိၣ်ကျါန့ၣ်မ့ၢ်နီၤ, လၢအဝဲထုးထီၣ်ပာ်သိဒၢဖးဒိၣ်လီၢ်ကျါန့ၣ်လၢအဝဲ အတၢ်လီၢ်တၢ်ကျဲဖဲဖဲန့ၣ်နီၤ, အဝဲဒၣ်74ဒၢ, ဒီးဖဲဖဲန့ၣ် Ukraine ပျဲလီၤဝဲဒၣ် drone လၢပတဲဝဲဒၣ်နီၤ ဘၣ်ဟဲယူၤဒၣ်ကံလိဒီကထိညါနီၤ, အဃိန့ၣ်မ့ၢ်ဝဲဒၣ်ပှၤထုးထီၣ်ဝဲဒၣ် drone, sorry, ပှၤပာ်ဝဲဒၣ် drone အလီၢ်တတီၤ ဒီးအဝဲဒၣ်တၢ်ထုးထီၣ်ဝဲဒၣ်သိအလီၢ်ကျဲ တၢ်ပာ်ကီၤဝဲဒၣ်သိလီၢ်ကျဲတတီၤန့ၣ် အဝဲတယံၤလိာ်အသးဘၣ်နီၤ, နဘၣ်ကွၢ်ဝဲဒၣ်လၢအဝဲပျးဝဲဒၣ်အဖှၣ်အံၤခါအံၤန့ၣ် အနဲၣ်ဝဲဒၣ်လီၢ်ဖဲအံၤဖဲအံၤအဃိန့ၣ် အတစီၤစူၤယံၤတဒိၣ်ဘၣ် အအိၣ်ဘူးလိာ်အသးလီၤ. ဒီး Ukraine န့ၣ် သူဝဲဒၣ် drone တခါအံၤ ဒီးကဘီယူၤကဲထီၣ် drone မ့ၢ်နီၤ, လဲၤဒၣ်ဖဲဖဲန့ၣ် ကဘၣ်လဲၤဝဲဒၣ်ကံလိဒီကထိ ဒီးလဲၤဝဲဒၣ် ဘၣ်ဆၣ်သနာ်က့ဒီး Ukraine အ drone လဲၤအဖၢမုၢ်န့ၣ် ဒ်သိးပတဲန့ၣ် အဝဲ Russia တဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ ခးပိၢ်ဖးဝဲဒၣ်န့ၢ်န့ၣ်လီၤ. ခးပိၢ်ဖးဝဲန့ၢ်လီၤလီၤကၠီ, ခးပိၢ်ဖးဝဲန့ၢ်လီၤကၠီ ဘၣ်ဆၣ်သနာ်က့ဒီး drone အက့အခီသ့ၣ်တဖၣ်န့ၣ် လီၤတဲာ်ဘၣ်ဝဲဒၣ်သိဒၢ သိဒၣ်ကံၤလၢအဆီလီၤပာ်ဃာ်သးအိၣ်ပာ်ဝဲဒၣ်ဖဲန့ၣ်မ့ၢ်နီၤ, လီၤတဲာ်ဘၣ်ဝဲဒၣ်ဒီးအူထီၣ်ဝဲဒၣ် စးထီၣ်လၢမုၢ်ဟါထီၣ်လံၤလံၤ ဒီးတုၤခဲခဲန့ၣ် တလီၤပံာ်ဘၣ်န့ၣ်လီၤ တဲဝဲဒၣ်. အဝဲအံၤတၢ်လီၢ်လၢပတဲဝဲဒၣ်ခံတီၤနီၤ, တတီၤန့ၣ်ဒီး ခီပညီန့ၣ် drone မနုၤလဲၣ် ဘၣ်လဲၤပသ့ၣ်ညါယူၤညါတုၤလၢကံလိ တကထိ ခံကထိ, ခံကထိန့ၣ် ပကတဲကအု, အဝဲန့ၣ်မ့ၢ်ဝဲဒၣ်တၢ်လီၢ်ခံတီၤဖဲမဟါကအု ပတဲဝဲဒၣ် drone 45 ဘ့ၣ်လၢအလဲၤယူၤန့ၣ် ပမၤန့ၢ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအဝဲဒၣ်န့ၣ် သူဝဲဒၣ်ကဘီယူၤ drone, convert ဝဲဒၣ် ကဘီယူၤ convert ဝဲဒၣ်လၢ drone န့ၣ် ခးဟးဂီၤဝဲဒၣ်တၢ်ဖဲန့ၣ်ဝဲန့ၣ် ဟးဂီၤန့ၣ်လီၤ. တလီၤတဲာ်ဘၣ်ဝဲဒၣ်ဆူ Russia ကီၢ်မိၢ်ပှၢ်ပူၤဘၣ် ခးပိၢ်ဖးဝဲန့ၣ် ဘၣ်ဆၣ်သနာ်က့ဒီး အက့အခီ drone အက့အခီလီၤတဲာ်ဘၣ်ဝဲဒၣ် သိသ့ၣ်တဖၣ်ဒီး မ့ၢ်အူအီၣ်ထီၣ်ဝဲဒၣ်မၤပံာ်ဝဲဒၣ်တန့ၢ်ဘၣ် စးထီၣ်လၢမုၢ်ဟါထီၣ်လံၤ တုၤဝဲဒၣ်လၢခဲခဲန့ၣ်လီၤ တဲဝဲဒၣ်ကကန့ၣ်လီၤ. အဝဲန့ၣ်လၢနွံအဝဲအံၤ တၢ်ဒုးလၢ Ukraine ခးဒုးဝဲဒၣ် Russia ဒီးအဃိသတးန့ၣ်ဒီး တၢ်လၢာ်ဘူၣ်လၢာ်စ့ၤလၢသိသ့ၣ်တဖၣ်အူထီၣ်ကဲၤထီၣ် ဒီး drone တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် Russia အစ့ဆူဝဲဒၣ် US dollar အကကွဲၢ်ခံကယၤန့ၣ်လီၤ. စံးတၢ်န့ၣ်ဒီး Ukraine ခးတၢ်ဝီဝဲအံၤ ဟးဂူာ်ဟးဂီၤဝဲဒၣ်န့ၣ် ဒွးဝဲဒၣ်လၢစ့တၢ်ကစီၣ်ပာ်ဖျါဝဲဒၣ်န့ၣ် Russia ဆူဝဲဒၣ်စ့အကကွဲၢ်ခံကယၤလၢ dollar, US dollar န့ၣ်လီၤ. ဘၣ်မနုၤအဃိလီၤ လၢ Ukraine န့ၣ် ဘၣ်ခးဝဲဒၣ်တၢ်လီၢ်လၢ မ့ၢ်ဝဲဒၣ်သိတၢ်လီၢ်, ဘၣ်မနုၤအဃိလၢကဘၣ်ခးဝဲဒၣ်လၢပပာ်ဝဲဒၣ်ကဘီယူၤ drone တၢ်လီၢ် ကဘီယူၤတၢ်လီၢ် စုကဝဲၤတၢ်လီၢ်န့ၣ်လဲၣ်. ဒီးဖဲအံၤ အဝဲ ပကဒုးနဲၣ်ဒီးဝဲဒၣ်တၢ်ဂီၤသီတဘ့ၣ်, တၢ်ဂီၤတဘ့ၣ်လၢအိၣ်ဖျီၣ် ဖဲအံၤနီၤ, ခီဖျိသးလၢပဘၣ်သ့ၣ်ညါနီၤ, ခီဖျိသးလၢအဝဲ ခီဖျိသးလၢအဝဲ drone မ့ၢ်ဂ့ၤ ကဘီယူၤမ့ၢ်ဂ့ၤ စုကဝဲၤမ့ၢ်ဂ့ၤသ့ၣ်တဖၣ်န့ၣ်န့ၣ် Russia သူဝဲဒၣ်လၢလဲၤဒုးအီၤမ့ၢ်ဧါ, အဃိန့ၣ် နီၣ်ဂံၢ်တၢ ယကဘၣ်မၤဆိဝဲဒၣ်တၢ်ဝဲအံၤ လၢကဒီၣ်တဲာ်ဝဲဒၣ် Russia စုဒုးခီၣ်ဒ့ လၢတၢ်ကလဲၤဒုးအီၤန့ၣ်လီၤ. အဃိဒီးမၤဖဲအမၤသ့နီၤ, ဒ်သိးပတဲန့ၣ် မၤဝဲဒၣ်ဖဲအမၤသ့ ပျဲလီၤဝဲဒၣ် drone သ့ၣ်တဖၣ်န့ၣ်န့ၣ် ဒီးလၢကလဲၤမၤဟးဂီၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်လဲၤဝဲဒၣ်လံ, ဒ်သိးပတဲမ့ၢ်နီၤ တနီၤဒုဒီး ကဟးဂီၤတနီၤတဟးဂီၤဘၣ် ဒီးဒ်လဲၣ်ဒ်လဲၣ်မ့ၢ် Russia ဒုးတၢ်ဟးဂူာ်ဟးဂီၤတအိၣ်ဘၣ်, ဘၣ်ဆၣ်သနာ်က့မ့ၢ်အသိဒုးအူအီၣ်ဟးထီၣ်ဒုး ဒ်သိးပတဲန့ၣ်မ့ၢ်နီၤ လၢမကၤန့ၣ် ခံ ဘၣ်မနုၤဃိဘၣ်မၤဝဲဒၣ်သိလဲၣ်, သိန့ၣ်မ့ၢ်ဝဲဒၣ်ဟးထီၣ်တဲဝဲဒၣ် Russia ကီၢ် Russia ဆါဝဲဒၣ်သိ, ဘၣ်ဒီးဟးကိးဆါန့ၢ်ဝဲဒၣ်ပှၤကညီလၢအပှ့ၤဘၣ်, ပှၤပှ့ၤတၢ်လီၢ်အစ့အိၣ် အစ့သ့ၣ်တဖၣ်န့ၣ် လဲၤမၤတၢ်ဒုး မ့ၢ်ဧါ, အဃိန့ၣ် Ukraine န့ၣ် မ့ၢ်ဝဲပာ်ဝဲဒၣ်နီၣ်ဂံၢ်တၢန့ၣ် စုကဝဲၤ တၢ်လီၢ်တၢ်ကျဲ စုကဝဲၤ drone သ့ၣ်တဖၣ်န့ၣ် ခံဘၣ်ဃးလၢသိ တၢ်ထုးထီၣ်သိ တၢ်ပာ်ကီၤသိ လၢတၢ်ကဆါဒီးကန့ၢ်စ့ကဟဲဒုးအီၤအဂီၢ်န့ၣ် Ukraine ကဘၣ်မၤတဲာ်ဝဲဒၣ်တၢ်သ့ၣ်တဖၣ်န့ၣ်လီၤ. ဒီးဖဲအံၤပကထံၣ်ဝဲဒၣ်တၢ်ဂီၤခံဘ့ၣ်တဘ့ၣ်နီၤ ကွၢ်ဝဲဒၣ်ဖဲစဲးဖိ အအံၤန့ၣ် နကထံၣ်ဝဲဒၣ် drone 45 ဘ့ၣ်မဟါန့ၣ် လဲၤ အဝဲတနီၤအကျါန့ၣ် ဘၣ်မနုၤလဲၣ် အဝဲဒၣ် 11 ဘ့ၣ်န့ၣ် လဲၤတုၤဝဲဒၣ်လၢ Moscow နီၤ လၢ Ukraine, sorry, လၢ Russia ဝ့ၢ်ခိၣ်န့ၣ် တၢ်လၢ Russia ဝ့ၢ်ခိၣ်န့ၣ် အိၣ်ဝဲဒၣ်ဖဲ ယကွၢ်ယစုညါသးခဲမ့ၢ်နီၤ ကအိၣ်ဝဲဒၣ်ဖဲတၢ်တခွ့ၣ်တခီၣ်အံၤလီၤ Moscow န့ၣ် အိၣ်ဝဲဒၣ်ဖဲတၢ်တခွ့ၣ်တခီၣ်လီၤ. ဒ်သိးပတဲန့ၣ် 11 ဘ့ၣ်န့ၣ် လဲၤဝဲဒၣ်တုၤဖဲအံၤ ဒီးတကးဒံးဘၣ်န့ၣ် drone တနီၤန့ၣ် လဲၤတုၤဝဲဒၣ်လၢအံၤန့ၣ်လီၤ. ဒီးတၢ်လီၢ်တတီၤအံၤန့ၣ် မနုၤလဲၣ် တၢ်လီၢ်တတီၤန့ၣ် အကဲဝဲဒၣ် အကိးဝဲဒၣ်လၢ Murmansk မ့ၢ်နီၤ အကိးဝဲဒၣ်လၢ ခွဲ Murmansk အကဲဝဲဒၣ်ကီၢ်ရ့ၣ် Murmansk လၢအအိၣ်ဝဲဒၣ်လၢ ကလံၤစိး အိၣ်ဝဲဒၣ်လၢ Russia ကလံၤစိး တၢ်လီၢ်ဖဲဖဲန့ၣ် အကဲတၢ်လီၢ်လၢအခုၣ် ပကိးဝဲဒၣ်လၢအဝဲ Arctic Circle ဒ်သိးယတဲလၢအပူၤကွံာ်တဘျီ သုမ့ၢ်သ့ၣ်နီၣ်ထီၣ်က့ၤန့ၣ် ကွၢ်တၢ်ဂီၤတခါအံၤနီၤ အဝဲအံၤ Russia အိၣ်ဝဲဒၣ်ဒီးအသုးသန့ အသုးသန့ သုးကလံၤသုးထံ လဲၤအိၣ်ဝဲဒၣ်ဖဲန့ၣ်ခဲလၢာ်လီၤ. အအိၣ်ဝဲဒၣ် အဝဲ တၢ်ပိၢ်စၢ်မၤသးအံၤမ့ၢ်နီၤ ထဲအံၤ အဝဲသုမ့ၢ်လဲၤ search ကွၢ်ဝဲဒၣ် အတၢ်လီၢ်တခါအံၤန့ၣ် အကိးဝဲဒၣ်အမံၤလၢ Arctic Olenya နီၤ Arctic Olenya အဝဲမ့ၢ်ဝဲဒၣ် Russia အသုးတၢ်လီၢ်အိၣ်ဝဲဒၣ်လၢကလံၤစိး လၢ Arctic လၢတၢ်ဂိၢ်ယံၤကဲအကျါန့ၣ်မ့ၢ်နီၤ အိၣ်ဝဲဒၣ်ဖဲတၢ်တကဝီၤအံၤ အဃိသတးန့ၣ်ဒီး Ukraine အ drone တနီၤန့ၣ် လဲၤဖဲအံၤ မ့ၢ်ကအံၤတဲမ့ၢ်လၢအကံလိတကယၤန့ၣ် လဲၤဝဲဒၣ်ဖဲအံၤ လၢတၢ်ထုးထီၣ်တၢ်ပာ်ဝဲဒၣ်သိလီၢ် တၢ်ထုးထီၣ်သိလီၢ် တၢ်တ့ထီၣ် drone လီၢ် တၢ်ပာ် drone လီၢ် ဒီးတဆံတဘ့ၣ်န့ၣ် လဲၤတုၤဝဲဒၣ် Moscow ဖဲဖဲအံၤ ဒီးအတနီၤကျါန့ၣ် လဲၤတုၤဝဲဒၣ်လူၢ်လူၢ်အံၤ အိၣ်ပှဲၤကံလိလဲၣ် တမူတကိးသ့ၣ် 2077 ကံလိနီၤ မ့ၢ်ဟးထီၣ်ဝဲဒၣ်ဖဲလၢ Ukraine ကီၢ်ဆၢလၢအမၤတၢ်ဒုး နီၤဝဲဒၣ်လၢ Kursk ဖဲ area ဖဲဖဲတခွံတခီန့ၣ် ဟးထီၣ်ဝဲဒၣ်ဖဲအံၤ ကလဲၤဃီၤဝဲဒၣ်ဆူ Moscow န့ၣ် ဖဲဖဲအံၤ Moscow န့ၣ် ကအိၣ်ဒၣ်ဖဲကံလိ 800 ဘျဲၣ်နီၤ Ukraine ကီၢ်ဆၢဒီး Moscow န့ၣ် ကံလိ 800 ဘျဲၣ် အဃိသတးန့ၣ်ဒီး အ drone သ့ၣ်တဖၣ်အံၤန့ၣ်န့ၣ် လၢအတ့ထီၣ်မ့ၢ်ကအ cover ဝဲဒၣ်ကဘီယူၤတခါကဲထီၣ် drone လဲၤယူၤဝဲဒၣ်တုၤဝဲဒၣ်လၢ ပကိးဝဲဒၣ်လၢခွဲ Murmansk လၢအမ့ၢ်ဝဲဒၣ်ကီၢ်ရ့ၣ် Murmansk န့ၣ်လီၤ. အဃိန့ၣ်ဒီးကီၢ်လၢ Murmansk န့ၣ် အိၣ်ဝဲဒၣ်ဒီး Russia အသုးတၢ်လီၢ်လၢသုကွၢ်ဝဲဒၣ် ပပာ်ဖျါတၢ်ဂီၤတဘ့ၣ်နီၤ သုးထံသုးကလံၤအိၣ်ဖဲန့ၣ်ခဲလၢာ်ခဲဆ့လီၤ ပာ်ဝဲဒၣ်စုကဝဲၤ ဒီးဖဲဖဲန့ၣ်အိၣ်ဝဲဒၣ်ဒီး town နီၤ သုမ့ၢ်သ့ၣ်နီၣ်ထီၣ်က့ၤ ကယဲၢ်မ့ၢ်ပှၤ town ဖိ ပှၤမၤထူရူၢ်ကီၢ်သဲးလၢ အဝဲသ့ၣ်ဂဲၤဆၢထၢၣ်ထီဒါဝဲဒၣ် Putin န့ၣ် အါတက့ၢ်ပှၤလဲၤပာ်လၢ town တခါအံၤ တၢ်ဂီၤတၢ်ချံဒိၣ်မး လၢကိးဝဲဒၣ်လၢ ဟီၣ်ကဝီၤမူ အဝဲကီၢ်ရ့ၣ် Murmansk ဖဲဖဲအံၤန့ၣ်လီၤ. အဃိန့ၣ်ဒီးဝဲဒၣ် drone တနီၤန့ၣ် လဲၤတုၤဝဲဒၣ်လၢ ဖဲဖဲအံၤညါန့ၣ်လီၤ. ဒီးဘၣ်ဆၣ်သနာ်က့ Russia အကစၢ်ပာ်ဖျါဝဲဒၣ်လီၤမ့ၢ်နီၤ လဲၤတုၤဘၣ်ဆၣ်သနာ်က့ Russia ခးပိၢ်ဖးဒီးလီၤတဲာ်ဝဲဒၣ် ခဲလၢာ်ခဲဆ့န့ၣ်လီၤ. တလဲၤမၤဟူးမၤဂီၤတၢ်နီတမံၤဘၣ်န့ၣ်လီၤ. အဃိသတးဒီး နမ့ၢ်က့ၤကွၢ်က့ၤလၢမ့ၢ်ကအု ပတဲဝဲဒၣ်ကဘီယူၤ A22 အဝဲ Fairfax ခါန့ၣ်န့ၣ် တမ့ၢ်လၢကယူၤချ့န့ၣ် အယူၤကချ့ထဲန့ၣ်ညါဘၣ်. အဃိန့ၣ် ပမ့ၢ်သးခးလီၤတဲာ်န့ၣ် ပခးလီၤတဲာ်ညီမ့ၢ်နီၤ ကဘၣ်မ့ၢ်လၢယူၤမ့ၢ်ချ့တစဲးဖိဒီး ဘၣ်သ့ၣ်ပှၤခးတဘၣ်လီၤတဲာ်ညီညီဘၣ်. တၢ်ကဘီယူၤတရၢန့ၣ် ကွၢ်လၢအမ့ၢ်သုမ့ၢ်ထံၣ်သုမ့ၢ်ပာ်သးအယူၤ တၢ်ဖးဖီန့ၣ်မ့ၢ်နီၤ တမ့ၢ်လၢအယူၤချ့ထဲန့ၣ်ညါဘၣ်နီၤ အိၣ်ဒၣ်လီၤလၢပှၤမၤက့ၤဝဲဒၣ်လၢ drone လဲၤဝဲဒၣ် ပှၤကညီနီၣ်ဘၣ်ချ့တမီၣ်န့ၣ်လီၤ drone မ့ၢ်နီၣ်ဒီး ကဘဲလီၤ ဒီးကဘဲထဲလဲၣ်ကဘဲထဲလဲၣ် ပဒုးနဲၣ်အသးလၢတၢ်ဂီၤမူဟဲကအုမ့ၢ်နီၤ ဒီးအဝဲအံၤဟီဒုဒီး တၢ်လၢပသ့ၣ်ညါဝဲဒၣ်ခဲကဲန့ၣ် Ukraine န့ၣ် ဂုာ်ကျဲးစၢး cover ဝဲဒၣ် ကဘီယူၤသ့ၣ်တဖၣ်န့ၣ် လဲၤဒုးကဲထီၣ်ဝဲဒၣ်လၢ drone န့ၣ် လဲၤဒုးတၢ်ဒီး Russia ခဲကဲအံၤ ဒုးနၢၤနၢၤနၢ်ပၢၢ်ဘၣ်နီၤ ဒုးဆူနၢ်တပၢၢ်ဘၣ် at least နဒုးလီၤနမ့ၢ်မၤဟးဂီၤဘၣ်ဝဲဒၣ် Russia အသုးတၢ်လီၢ် Russia အသိတၢ်လီၢ်န့ၣ် အကဲဝဲဒၣ်တၢ်တခါလၢ နမၤဟးဂီၤဘၣ်ဝဲဒၣ် Russia လီၤနီၤ သိဟးဂီၤတမီၣ်န့ၣ် Russia ဆူဝဲဒၣ်ကဲကကွဲၢ်ခံ 200 လၢ US dollar မ့ၢ်ဧါ ဒီးလဲၤတုၤဝဲဒၣ်ဆူကံလိ 2000 ဘျဲၣ်န့ၣ် အဝဲန့ၣ် နဘၣ်ပာ်လၢအဖးဖျဲးလၢ Ukraine န့ၣ်မ့ၢ်နီၤ အဝဲန့ၣ်တကလီကလးဘၣ်နီၤ အဝဲသူပကတဲတ့ၢ်မးလၢတ့ထီၣ်ဝဲဒၣ်တၢ်စုတၢ်ကဝဲၤလၢဂ့ၢ်ဂီၢ်အူ လၢဖၠးလါယါတမံၤမ့ၢ်နီၤ လၢဖၠးလါဒီးသူဝဲဒၣ်သ့န့ၣ်လီၤ. ဒီး အတခါဒ်ဒီးလၢအလဲၤအိၣ်ကိးဝဲဒၣ်ဆ့ဆ့ မဟါကမ့ၢ်နီၤ ဒီးဖဲဖဲအံၤန့ၣ် ယဒုးနဲၣ်ဝဲဒၣ်တၢ်ဂီၤမူတစဲးဖိခီဒံး ယအဲၣ်ဒိးဒုးနဲၣ်သုလၢအဝဲအံၤ drone နီၤ တၢ်တခါအံၤ drone လၢယတဲမ့ၢ်က Ukraine ပျဲလီၤဝဲဒၣ်လၢဆှၢလီၤဝဲဒၣ်အဃိန့ၣ် အယူၤတပီၢ်ချ့ဘၣ်န့ၣ်ဧါ အဝဲယူၤတၢ်တမီၣ်မီၣ်အံၤဒၣ် ပှၤမ့ၢ်အဲၣ်ဒိးခးဒ်အလီၤတဲာ်လီၤမ့ၢ်နီၤ အဃိန့ၣ် အမ့ၢ်ယူၤဝဲမ့ၢ်ချ့ဒ်သိးကဘီယူၤတစဲးဖိဒီး ဘၣ်သ့ၣ်သ့ၣ်အဝဲခးလဲၤ ပခးလီၤန့ၣ် Russia ခးပိၢ်ဖးလံန့ၣ် လီၤတဲာ်သုကွၢ်ဝဲဒၣ်ဖဲနီၤအံၤ ကွၢ်ဒီးသီတဘျီဒီး အဃိန့ၣ် အယူၤတၢ်အီၤဒုးတပီၢ်ချ့ဘၣ် ဘၣ်ဆၣ်နာ်က့ဒီးသီတဲနီၤ အဘ့ၣ်အါဘ့ၣ်အါဒီးယူၤဝဲဒီး ဒုးကဲထီၣ်တၢ်ဟးဂူာ်ဟးဂီၤသ့စ့ၢ်ကီးလီၤနီၤ အဝဲန့ၣ် Russia ခးပိၢ်ဖးတၢ်န့ၣ်လီၤ drone တခါအံၤဒ်သိးပတဲန့ၣ်နီၤ ဘၣ်ဃးဝဲဒၣ်ဒီးလၢခဲက့ၤပထံၣ်ဘၣ်ဝဲဒၣ်လၢ Ukraine သူဝဲဒၣ်စုကဝဲၤသ့ၣ်တဖၣ်န့ၣ် နီၣ်ဂံၢ်တၢ ဘၣ်မနုၤဃိလၢအဝဲ Ukraine န့ၣ် အဘၣ် ဘၣ်သူဝဲဒၣ် drone လဲၣ်နီၤ drone န့ၣ်မ့ၢ်ဝဲဒၣ်တၢ်စုတၢ်ကဝဲၤတခါလၢ အပှ့ၤဘၣ်လၢတၢ်သူအီၤလၢတၢ်ဒုးတၢ်ယၤခဲက့ၤအံၤ နီၣ်ဂံၢ်ခံ ဒီးအဝဲဒၣ်ပကတဲလဲၣ် နီၣ်ဂံၢ်ခံန့ၣ် အကဲဝဲဒၣ် drone န့ၣ် မ့ၢ်ဝဲဒၣ်တၢ်စုတၢ်ကဝဲၤတခါလၢ အဝဲဒၣ် Ukraine အကစၢ်တ့ထီၣ် အကစၢ်တ့ထီၣ်ဝဲဒၣ်နီၤ ကစၢ်တ့ထီၣ်ဝဲဒၣ်ဒီးတလိၣ်ဘၣ်ဃ့ခွဲးလၢပှၤနီတဂၤဘၣ်နီၤ မ့မ့ၢ်ဘၣ်ဒီး နမ့ၢ်သးကဒုးတၢ်တမံၤမံၤ နမ့ၢ်သူဝဲတၢ်ဒီး ပှၤကတဲနၤ လဲၤခးဖဲအံၤတဂ့ၤ ခးဖဲန့ၣ်တဂ့ၤ ခးတုၤဖဲအံၤဘၣ်လံတမုာ်ဘၣ်မ့ၢ်ဧါ အဃိန့ၣ် စံးတပျံၤဘၣ်အဃိန့ၣ် အဝဲသ့ၣ်ကစၢ် cover ဒီးကစၢ်မၤဝဲဒၣ်ဒီး တ့ထီၣ်ဝဲဒၣ်လၢ ကဘီယူၤသ့ၣ်ဒုးကဲထီၣ် drone နီၤ အပှ့ၤဘၣ်က့ၤ ဒီးတလိၣ်ဃ့ခွဲးလၢပှၤကညီနီတဂၤဘၣ် ကစၢ်တ့ထီၣ် ကစၢ်ကွၢ်မုၢ်သးခးမ့ၢ်ယါ ဒီးပတဲန့ၣ် လဲၤခးညါတၢ်တုၤလၢအဝဲဒၣ် Arctic Circle လၢအဝဲဒၣ် Russia အကလံၤစိးယံာ်ကဲကျါန့ၣ် တုၤဝဲဒၣ်လၢန့ၣ်ညါနီၤ. ဒီးအဂၤတမံၤ drone နာ်က့ဒီး အယူၤတၢ်ယံၤနီၤ drone လၢအဝဲဒၣ်အ cover ဝဲဒၣ်ကဘီယူၤစု drone အံၤန့ၣ် ယူၤတၢ်န့ၢ်ညါတမီၢ်န့ၣ်ယါ လၢအဂီၢ်န့ၣ် ကမ့ၢ်ဒၣ်တၢ်ဆါကွၢ်ယဲလီၤ. ဒီးသ့ၣ်ညါဝဲဒၣ်တမီၢ်လံ တၢတၢတ group မၤသး မၤဝဲဒၣ်ပတီၢ်မ့ၢ်န့ၢ်ထဲထဲအံၤန့ၣ်နီၤ အဝဲသ့ၣ်မ့ၢ်အဲၣ်ဒိးမၤဂ့ၤ upgrade ဂ့ၤထီၣ်န့ၢ်ဝဲဒၣ်အံၤ ချ့န့ၣ် မၤဝဲကသ့အါန့ၢ်ဒံးန့ၣ် အိၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်လၢပဘၣ်ပာ်သူၣ်ပာ်သး ဒီးဖဲမဟါကအုတနံၤ ယတဲတၢ်အိၣ်တီၢ်တခါလၢ Putin လဲၤဝဲဒၣ်ဆူ Chechnya လဲၤထံၣ်လိာ်သးဒီး Chechen နီၤ Kadyrov အဖှဲးန့ၣ် လဲၤထံၣ်ဝဲဒၣ်ကၠိနီၣ်ဂံၢ်တၢတဖျၢၣ် ဘၣ်ဃးလၢတၢ်ကဲထီၣ်သးလၢ တၢ်လဲၤမၤဒၣ်တၢ်အၢတၢ်သီလၢကၠိတဖျၢၣ်နီၤ ခံဖျၢၣ်တဖျၢၣ်လၢကၠိလၢ Putin လဲၤန့ၣ်နီၤ လဲၤဝဲဒၣ်ဆူ Kadyrov အကဝဲဒၣ် အ college အ university ကၠိ ကၠိတဖျၢၣ်န့ၣ် အကဲဝဲဒၣ်ကၠိထဲပှၤဘုၣ်ဝဲဒၣ်သုးလီၤ. အကဲဝဲဒၣ်ပှၤထုးထီၣ်သုးစံးဒၣ်န့ၣ် ကၠိတဖျၢၣ် special လၢအကဲဝဲဒၣ် Kadyrov န့ၣ် အပှၤကၠိဖိဖျိထီၣ်ဝဲဒၣ်ကၠိ university တဖျၢၣ်အံၤ ကူၣ်ဘၣ်ကူၣ်သ့ ဒုးတၢ်သ့ဒုးတၢ်ဖျဲး ဒီးအါတက့ၢ် Kadyrov အသုးန့ၣ် ဒ်သိးပတဲန့ၣ် အလဲၤဒုးကၠိဝဲဒၣ် Russia တၢ်န့ၣ် အဒုးတၢ်ဖျဲး ပနၢ်ဟူအါတက့ၢ်ဒုးတၢ်နၢၤလီၤ. အဃိသတးဒီး Putin န့ၣ် လဲၤအိၣ်သကိးစ့ၢ်ကီးကၠိတဖျၢၣ်န့ၣ် လဲၤကွၢ်ဝဲဒၣ် Kadyrov အသုးသ့ၣ်တဖၣ်န့ၣ် မ့ၢ်ဘၣ်တၢ်ဘုၣ်အီၤကဲလဲၣ် ဘၣ်တၢ် train အီၤကဲလဲၣ် မနုၤမတၤမ့ၢ်နီၤ လဲၤအိၣ်သကိးဝဲဒၣ်သ့စ့ၢ်ကီးန့ၣ်လီၤ. ဒီးခဲအံၤနကထံၣ်ဝဲဒၣ်လၢ အဝဲဒၣ် Modi နီၤ India ကီၢ်ခိၣ် India ကီၢ်ခိၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢတနံၤညါအံၤနီၤ လၢအဝဲသ့ၣ်အိၣ်ဒီးမုၢ်ဝါထီၣ်လံ ကလဲၤထံၣ်လိာ်အသးဒီး Zelenskyy နီၤ ကလဲၤဝဲဒၣ်ဆူ Ukraine အဝ့ၢ်ခိၣ် ဒီးဒ်သိးပတဲန့ၣ် စးထီၣ်လၢ Ukraine မၤတၢ်တဒုးဒီး Russia န့ၣ် အဝဲပီၣ်လဲၣ်ဝဲဒၣ် ကလဲၤဝဲဒၣ်ခဲက့ၤတဘျီလီၤ Modi န့ၣ်မ့ၢ်နီၤ လၢအကဲဝဲဒၣ် India ကီၢ်ခိၣ်ဂၤအံၤ ဘၣ်မနုၤအဃိလဲၣ် လၢအပူၤကွံာ်စှၤလါန့ၣ် အဝဲလဲၤထံၣ်လိာ်သးဒီး Putin လဲၤထံၣ်လိာ်သး Putin န့ၣ် တမ့ၢ်တၢ်ဂုၤတၢ်ဂၤဘၣ် ဘၣ်ဃးလၢစံးဘှါယဲလီၤ. ဘၣ်ဆၣ်သနာ်က့န့ၣ် Ukraine ထံၣ်ဝဲဒၣ်လၢ အပူၤကွံာ် Modi လဲၤထံၣ်လိာ်သးဒီး Putin န့ၣ် အဝဲန့ၣ်တမ့ၢ်ဝဲဒၣ်တၢ် ဘၣ်မနုၤအဃိလဲၣ် India န့ၣ် မ့ၢ်ဝဲဒၣ် democracy ကီၢ်တဘ့ၣ်လၢအဒိၣ်ကတၢၢ်လီၤ. ဒီးဆၢကတီၢ်ဖဲလၢ Ukraine ဘၣ်တၢ်ဒုးဝဲလၢ Russia ဒီး Russia န့ၣ် ပှၤအါဂၤထံၣ်လၢပှၤအၢ ဒီးဖဲန့ၣ် အဝဲလဲၤထံၣ်လိာ်သးဒီး Putin အဃိန့ၣ် တကြၢးတဘၣ်ဘၣ်မ့ၢ်ဧါ အဝဲဒၣ် Ukraine ထံၣ်ဝဲဒၣ်လၢတကြၢးတဘၣ်နီတစဲးဘၣ်. အဃိသတးန့ၣ်ဒီး ဘျီဝဲအံၤလၢ Modi ကဟဲဝဲဒၣ်ဆူ Ukraine အကီၢ် ကဟဲထံၣ်လိာ်သးဒီး Zelenskyy န့ၣ် မ့ၢ်ဝဲဒၣ်ဒ်သိးလၢပကိးဝဲဒၣ်လၢ fix the damage မ့ၢ်နီၤ. ယဖးကိးလီၤဝဲတလီၤဘၣ်ဝံသးစူၤနီၤ. အဝဲ fix the damage န့ၣ် ဒ်သိးလၢတၢ်ကမဲာ် တၢ်ထူၣ်ဖျဲး တၢ်ကၢ်တူာ် တၢ်ဟးဂီၤသ့ၣ်တဖၣ်န့ၣ် လၢ India ဒီး Ukraine အဘၢၣ်စၢၤန့ၣ် အဘၣ်ဟဲက့ၤဖးဘၣ်ဝဲမၤဘၣ်က့ၤဝဲဒၣ်မ့ၢ်နီၤ. အဃိန့ၣ်လၢအပူၤကွံာ်အဝဲလဲၤထံၣ်ဝဲဒၣ်ဒီး Putin အဃိန့ၣ် အဝဲန့ၣ်န့ၣ် Ukraine ထံၣ်အီၤလၢအပျးလီၤမ့ၢ်နီၤ. အဃိန့ၣ် အဝဲကဘၣ်ဟဲက့ၤ fix ဝဲဒၣ်တၢ်လၢအဟးဂီၤဝဲဒၣ်လၢ အီၤဒီး Ukraine အဘၢၣ်စၢၤန့ၣ်လီၤ. ဘၣ်မနုၤအဃိလဲၣ် India န့ၣ် မ့ၢ်ဘၣ်ဃးလၢသိလၢချါသ့ၣ်တဖၣ်န့ၣ် ဒ်သိးပတဲန့ၣ်နီၤ ပှၤအါဂၤ ban ဒီး sanction ဝဲဒၣ် Russia ဖၢမုၢ်ပှၤတပှ့ၤစဲးသိဘၣ်န့ၣ် အဝဲပှ့ၤဝဲဒၣ် Russia ခီၣ်ဆၣ်နီၤသိပှ့ၤဘၣ် တၢ်ကဲဘျုးဝဲဒၣ်လၢထံအကီၢ်ဒီး India ကီၢ်န့ၣ် ကဲဒိၣ်တဂၤန့ၣ် ကဲဒိၣ်လီၤလၢအဖှီၣ်သံကျါန့ၣ် ဖှီၣ်သံလီၤ. အဃိသတးန့ၣ်ဒီး ထံဖိကီၢ်ဖိမုၢ်ဆ့မုၢ်ဂီၤသ့ၣ်တဖၣ်န့ၣ်ဒီး မ့ၢ်ဒိးန့ၢ်ဘၣ်သိလၢအပှ့ၤဘၣ်န့ၣ် မ့ၢ်တၢ်လၢအဂ့ၤလီၤ. အကစၢ်တဲဝဲဒၣ်လၢသး ban ဝဲဒၣ် Russia တသ့ဘၣ်နီၤ သးဘၣ်ကွၢ်စ့ၢ်ကီးဒၣ်လၢ သးထံဖိကီၢ်ဖိသ့ၣ်တဖၣ်အတၢ်မူတၢ်အီၣ် တၢ်အိၣ်ဆိးလၢကကြၢးကီကးဘၣ်ဝဲဒၣ်ဒီး လၢတၢ်ပှ့ၤမ့ၢ်ဘၣ်ဒီး ကမ့ၢ်တၢ်လၢထံဖိကီၢ်ဖိအဂီၢ်ဒီး အဃိန့ၣ် အဝဲတ ban ဘၣ်မ့ၢ်ဧါ. အဃိန့ၣ် India န့ၣ် တကပၤန့ၣ် ဆၢသၢဘၣ်ဝဲဒၣ်အ benefit လၢ Russia န့ၣ် သိ ဒီးတကပၤန့ၣ် India န့ၣ် အဝဲတ့ဝဲဒၣ်စုကဝဲၤသ့ၣ်တဖၣ်န့ၣ် အကရံၣ်ယၤတနီၤန့ၣ် အါကိးဘၣ်ဝဲဒၣ်လၢ Ukraine န့ၣ်လီၤ. ဒီပုၢ်ဝဲၢ် Ukraine န့ၣ် တချုးလၢတၢ်ဒုးကဲထီၣ်လၢအကီၢ်ဘၣ်န့ၣ် အဝဲသ့ၣ်နာ်က့န့ၣ် တ့ဆါစုကဝဲၤစ့ၢ်ကီးလီၤနီၤ. တ့ဆါစုကဝဲၤလီၤ. တုၤဒၣ်လဲာ်လၢအပူၤကွံာ်န့ၣ် ဆါဘၣ်န့ၢ်ဝဲဒၣ် မင်းအောင်လှိုင် ဆါဘၣ်န့ၢ်ဝဲဒၣ် မင်းအောင်လှိုင် စုကဝဲၤဒံး. ဘၣ်ဆၣ်န့ၣ်လၢလီၢ်ခံန့ၣ် ခီဖျိသးလၢအဝဲဒၣ် အမဲရကၤ sanction democracy sanction ဝဲဒၣ် မင်းအောင်လှိုင် သ့ၣ်တဖၣ်န့ၣ် အါထီၣ်န့ၣ် လၢခံအပတုာ်က့ၤဝဲမ့ၢ်နီၤ Ukraine န့ၣ် အပတုာ်က့ၤဝဲ. အဃိန့ၣ် democracy ထံကီၢ်သ့ၣ်တဖၣ်န့ၣ်န့ၣ် လၢအသ့ၣ်ညါဝဲဒၣ် အဝဲ dictatorship နီၤ လၢအမ့ၢ်ဝဲဒၣ် မင်းအောင်လှိုင် မၤတၢ်တကြၢးတဘၣ် မၤတၢ်ဒုးတၢ်ယၤဒီး civil ထံလီၢ်ကီၢ်ပူၤသ့ၣ်တဖၣ် ထံဖိကီၢ်ဖိ အကစၢ်ကီၢ်ဒၣ်ဝဲသ့ၣ်အဃိန့ၣ်ဒီး လၢခံန့ၣ် ပှၤလၢ သ့ၣ်တဖၣ်န့ၣ် ပတုာ်ဆါန့ၢ်ဝဲဒၣ် ဆှၢန့ၢ်ဝဲဒၣ် အဝဲဒၣ် မင်းအောင်လှိုင် စုကဝဲၤယါ လၢအပူၤကွံာ်န့ၣ် အမၤဘၣ်ဝဲ Ukraine န့ၣ်လီၤ. ဘၣ်ဆၣ်န့ၣ် ခဲကဲဒီးတၢ်ဒုးတၢ်ယၤကဲထီၣ် လၢအပူၤကွံာ်နာ်က့န့ၣ် အဝဲကဲဝဲဒၣ်ထံကီၢ်တဘ့ၣ်လၢတ့ဆါစုကဝဲၤ ဒီးတၢ်ကူၣ်ဘၣ်ကူၣ်သ့ဖးဂ့ၤညါ မ့ၢ်က့ၤကွၢ်က့ၤ အဝဲ cover ဝဲဒၣ် drone ထံလာ် drone ထံဖံးခိၣ် drone ကဘီယူၤန့ၣ်မ့ၢ်နီၤ သူအီၤဝဲဒၣ်လၢတၢ်ဒုးပျီပူၤန့ၣ်လီၤ. ဒီးအဃိသတးန့ၣ်ဒီး Modi နီၤ India နာ်က့န့ၣ် တကပၤန့ၣ် အကဘၣ်ဆၢသၢဝဲဒၣ် Ukraine လၢကန့ၢ်ဘၣ်ဝဲဒၣ် Ukraine တၢ်စုတၢ်ဝဲၤ ကရံၣ်မုၢ်ကရံၣ်ယၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. အန့ၣ်တခါလၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ်နီၤ ဒီး ခဲခဲအံၤတၢ်ဒုးတၢ်ယၤန့ၣ် တၢ်ဒုးတၢ်ယၤန့ၣ်နီၤ နကနၣ်လၢ Russia တခီပၤဒီး တဲဝဲဒၣ်လၢ Russia နာ်က့န့ၣ် ခဲကနံၣ်န့ၣ် ထီၣ်သဖှိဝဲဒၣ်တၢ်လၢမုၢ်ထီၣ်တခီပၤနီၤ လၢ Donetsk တခီပၤန့ၣ်ဒီး န့ၢ်အါထီၣ်ဝဲဒၣ် Ukraine တၢ်လီၢ်လီၤ. အဃိဒီး Ukraine န့ၣ် ခဲကနံၣ်တဲဝဲဒၣ် ဘၣ်က့ၤဆှၢအါထီၣ်ကဒီးဝဲဒၣ်အသုးလၢမုၢ်ထီၣ်တခီပၤလီၤနီၤ. တၢ်ဒုးလၢ Kursk တခီပၤန့ၣ်န့ၣ် ဒုးဆူၣ်မးလံနီၤ မၤန့ၢ်ဝဲဒၣ်တၢ်လီၢ်တၢ်ကျဲဒီးဆ့ၣ်နီၤဆီလီၤသးလံ ဒီးဆ့ၣ်နီၤဆီလီၤသးမံတအိၣ်ဃိဒိဘၣ်နီၤ ကူၣ်ထီၣ်တၢ် လဲၤထီၣ်တၢ် ဆှၢဃီၤဒိခးကၠိဝဲဒၣ်လၢ Russia ကီၢ်မိၢ်ပှၢ်လၢလၢလၢမ့ၢ်ဧါ. ဘၣ်ဆၣ်န့ၣ် ခဲကနံၣ်န့ၣ် အဝဲကဘၣ်ဆှၢထီၣ်ဝဲဒၣ်အသုးန့ၣ်လၢ က့ၤထီၣ်ဒီးဝဲဒၣ်ဆူမုၢ်ထီၣ်လၢ Donetsk ခီဘၣ်မနုၤဃိလဲၣ် ခဲကနံၣ်န့ၣ် Russia န့ၣ် အဝဲက့ၤထီၣ်သဖှိဝဲဒၣ်တၢ်လီၢ်လံၤတခီပၤ မၤန့ၢ်ဝဲဒၣ် Ukraine အတၢ်လီၢ်တၢ်ကျဲလၢအရ့ဒိၣ်သ့ၣ်တဖၣ်န့ၣ် အါမးအဖီခိၣ်န့ၣ်ဒီး အဝဲ ဆှၢအါထီၣ်ကဘၣ်ဆှၢထီၣ်ဝဲဒၣ်သုး က့ၤကဒါက့ၤလၢန့ၣ်ပၤလီၤ ဃ့ဝဲဒၣ်လၢအသိၣ်မှံၤသ့ၣ်တဖၣ်လၢ က support ဒီးကမၤစၢၤအီၤဝဲဒၣ် ကျိချံသ့ၣ်တဖၣ်န့ၣ် ဒ်လၢသုအၢၣ်လီၤအသိးန့ၣ် မၤဟးဂီၤသုတၢ်အၢၣ်လီၤတဂ့ၤ စဲးဆှၢန့ၢ်ပှၤ အဝဲသ့ၣ်အီၤတဆဲးဒုးတၢ် ဒီးပတဲန့ၣ် အဝဲဒၣ်သိၣ်မှံၤတနီၤနီၤလၢထံၣ်ဘၣ်ဝဲဒၣ် Ukraine ဒုးတၢ်ခဲခဲအံၤဒီးန့ၢ်ဝဲဒၣ် Russia က့ၤဒုးအိၣ်ထီၣ်တၢ် တၢ်ဂံၢ်တၢ်ဘါတၢ်သူၣ်ဆူၣ်သးဆူၣ်မ့ၢ်ဧါ တနီၤနီၤဒုး ဆှၢလဲၤလိၤလီၤ ဘၣ်ဆှၢအါထီၣ်ဒ်မ့ၢ်ဧါ တနီၤနီၤဒုးမၤဃုာ်တမုာ်လၢၤဘၣ်ကအိၣ်ဝဲဒၣ် ဘၣ်ဆၣ်န့ၣ် Ukraine အီၤဒုးလၢ remind ဝဲဒၣ်အ partner ဖီခိၣ်န့ၣ်ဒီး Zelenskyy တဲဝဲဒၣ်ပှၤလၢအအၢၣ်လီၤသးလၢကဆှၢန့ၢ်သးကျိချံဝၣ်သၣ်သ့ၣ်တဖၣ်န့ၣ်ဒီး သးပ့ၤနီၣ်တဂ့ၤနီၤ ခဲခဲဒုးပတၢ်ဒုးဆူၣ် ဒီးတၢ်ဒုးဆူၣ်ဝဲဒၣ်လၢအကပၤအါမးန့ၣ်လီၤ ဒ်သိးပတဲန့ၣ်မ့ၢ်နီၤ. ဒီး အိၣ်ဒံးတခါဒံးန့ၣ် မ့ၢ်သးတဲန့ၣ် သးပ့ၤနီၣ် လၢတၢ်ဒုးတၢ်ယၤဒ်အံၤအဖီခိၣ်န့ၣ် Ukraine ဝဲနုာ်လီၤဒုးတၢ်လၢ Russia အကီၢ်ပူၤ မၤန့ၢ်ဝဲဒၣ်တၢ်လီၢ်တၢ်ကျဲကံလိ 1000 ဘျဲၣ်လံ သဝီ 93 ဖျၢၣ် ဟီၣ်ကဝီၤသ့ၣ်တဖၣ်ဒီးသ့ၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်အဖီခိၣ်န့ၣ် အခီၣ်ထံးခါန့ၣ် အဝဲ Germany န့ၣ်မ့ၢ်နီၤ Olaf Scholz နီၤ Germany အကီၢ်ခိၣ်တဲဝဲဒၣ်လၢ Ukraine မၤတၢ်မၤတခါအံၤ တတၢၣ်ပီၣ်ဒီးပှၤဘၣ်မ့ၢ်နီၤ တတၢၣ်ပီၣ်ဒီးသးဘၣ် Germany ကဲစ့ၢ်ကီးဝဲဒၣ် sponsor လၢမၤစၢၤဝဲဒၣ် Ukraine စုကဝဲၤ ဒီးအဃိန့ၣ် အဝဲမၤတၢ်တခါအံၤ တတၢၣ်ပီၣ်ဒီးပှၤတၢ်နီတမံၤ ပတသ့ၣ်ညါထွဲတၢ်နီတမံၤဘၣ် အါစုအါဘျီန့ၣ် Ukraine န့ၣ် ကမၤတၢ်ခဲလၢာ်အဒုးတၢ်ခံနံၣ်ဘျဲၣ်ဒီးလၢ Russia အံၤလၢအပူၤကွံာ်န့ၣ် sorry မ့ၢ်ဝဲ Russia လၢအပူၤကွံာ်န့ၣ်နီၤ နသူပှၤတၢ်စုတၢ်ကဝဲၤတမံၤမံၤန့ၣ် နကစးပှၤညီခးန့ၢ်ဧါ ပှၤမ့ၢ်တဲနၤခးန့ၢ်ဧါန့ၣ် အိၣ်ကဲကဲန့ၣ် ခးတန့ၢ်ဧါ အဃိန့ၣ် အဝဲနာ်က့န့ၣ် က play ဝဲဒၣ်ဒီး Russia န့ၣ် play ဝဲတအါယၤဘၣ်တကျၢၤသးဘၣ်မ့ၢ်ညါ အါစုအါဘျီဒီးလၢတၢ်ဆၢကတီၢ်ယံာ်ဒ်အံၤအဖီခိၣ်န့ၣ် Ukraine န့ၣ် တလိၣ်ဘၣ်တၢၣ်ပီၣ်ဒီးပှၤနီတဂၤဘၣ် တလိၣ်ဘၣ်စးပှၤနီတဂၤလၢၤဘၣ် အဃိန့ၣ်န့ၣ် နဆိကမိၣ်လၢနကြၢးမၤဒီးနမၤ နဆိကမိၣ်လၢနမၤသံဒီးနမၤလီၤနီၤ နမ့ၢ်လဲၤစးကဒီးဒီး Germany နမ့ၢ်လဲၤတၢၣ်ပီၣ်ဒီးအမဲရကၤ နမ့ၢ်လဲၤတၢၣ်ပီၣ်ကဒီးဒီး Germany န့ၣ် အဝဲတဲ မၤတဂ့ၤ စတီစတီ ပှၤကမၤန့ၣ်လီၤနီၤ မၤဒ်တဂ့ၤ မၤဒ်တဂ့ၤ စီၤတကဲး မၤဝဲလၢကျဲဂၤတဘိ ဒီးတၢ်ခံနံၣ်ဘျဲၣ်လၢအဝဲဒၣ် Ukraine ကနၣ်ဝဲဒၣ်သိၣ်မှံၤသ့ၣ်တဖၣ်လၢအတၢ်ဘြံးအီၤန့ၣ် ဘၣ်ဒီးတၢ်ကဘျဲအီၤက့ အဃိဒီးခဲခဲန့ၣ် အဝဲကဲဝဲဒၣ် game change မ့ၢ်နီၤ ဆီတလဲဒိးကွၢ်ဝဲဒၣ်ကျဲလၢအဂၤတဘိ ဆီတလဲဒိးစၢ်ကွၢ်လၢအကစၢ်ကျဲ တုၤလၢအမၤလံဘျီဒီးအသိၣ်မှံၤလၢအမၤစၢၤန့ၣ် တၢ်ပိာ်အခံက့လီၤနီၤ ဝဲနုာ်လီၤဒီး အမဲရကၤကါထဲ Germany ကါထဲ အဝဲ အဲကလံးကါသုး ဒီဒူၣ်ဒီထၢဒီးကၠိ ဘၣ်ဆၣ်သနာ်က့လၢအဝဲနုာ်သူဝဲဒၣ်န့ၣ် သူဝဲဒၣ်အါလၢ အကစၢ် drone အကစၢ်စုကဝဲၤနီၤ မ့မ့ၢ်လၢ ပကတဲတ့ၢ်မးလၢ တၢ်စုကဝဲၤလၢအဃၢသး defense သ့ၣ်တဖၣ်န့ၣ် အဆီလီၤကၠိဝဲဒၣ်လၢအကီၢ်ဆၢလီၤ အတဟဲကၠီၤနုာ်ဝဲဒၣ်လၢ Russia ကီၢ်မူပှၢ်ပူၤဘၣ် ဟဲကၠီၤဝဲဒၣ်န့ၣ် အိၣ်လၢကါထဲသ့ၣ် ကျိမျိာ်သ့ၣ်မနုၤသ့ၣ် ဟဲကၠီၤမ့ၢ်န့ၣ်နီၤ ဒီးစုကဝဲၤလၢအဂုၤအဂၤ မ့မ့ၢ်လၢပတဲတ့ၢ်မးလၢ defense တၢ်စုကဝဲၤလၢအဃၢ ဒီသဒၢန့ၣ် အိၣ်ဆီလီၤဃာ်ဝဲဒၣ်လၢအကီၢ်ဆၢန့ၣ် လၢန့ၣ်န့ၣ် Ukraine န့ၣ် အဝဲအိၣ်လၢတၢ်မဲာ်ညါဝဲနုာ်လီၤလၢ Russia ကီၢ်ပူၤန့ၣ် Russia မ့ၢ်ဟဲခးန့ၣ် လၢအ defense အိၣ်တၢ်လီၢ်ခံန့ၣ် ခိးခးကၠိန့ၣ် အတၢ်န့ၣ်ပျးယဲနီၤ မၤဝဲဒၣ်သ့ယဲလၢအကျိၤအကျဲန့ၣ် တၢ် experience တၢ်နံၣ်ပှဲၤလၢဒွးဘၣ်ယဲမ့ၢ်ဧါ အဝဲန့ၣ်လၢပနၢ်ဟူဘၣ်နီၤ အဃိန့ၣ် Russia ဒီးတဲဝဲသးထီၣ်န့ၢ်တၢ်လီၢ်သးမၤသံ သးမၤသံဝဲဒၣ် Ukraine သုး သးဖီၣ်န့ၢ် Ukraine သုး Ukraine ဒီးတဲဝဲသးထီၣ်န့ၢ် အဃိန့ၣ်ဒီးလၢနၤတကပၤယၤတကပၤဒီး အဝဲန့ၣ်တၢ်လၢပထံၣ်ဘၣ်န့ၣ်လီၤ. ဒီးဒ်သိးပတဲန့ၣ် Putin ဒီးလဲၤဃုဝဲဒၣ်စ့ၢ်ကီးလၢ Chechnya Chechen သုးတရၢန့ၣ် ပကကွၢ်စ့ၢ်ကီးကဟဲဒုးန့ၢ်အတၢ်န့ၣ်မ့ၢ် ကအိၣ်မ့ၢ်အိၣ်နါထဲလဲၣ်မ့ၢ်နီၤ နာ်က့အပူၤကွံာ်ဒီးတၢ်ဒုးန့ၢ်အတၢ်လီၢ်ဒုးထီၣ်န့ၢ်ဝဲန့ၣ်တပူၤညါ လၢ Ukraine အကီၢ်န့ၣ်မ့ၢ်နီၤ တဟါညါအံၤ ပသမူသကိးသ့ၣ် ပကတဲန့ၢ်သးတၢ်ကစီၣ်တၢ်ခိၣ်တီတခါအံၤလီၤနီၤ ဒီး အနီၢ်ကီၢ်န့ၣ် တၢ်ကစီၣ်အိၣ်သမူသကိးသ့ၣ် ယထံၣ်န့ၣ်အိၣ် နာ်က့ယကတဲပှဲၤပှဲၤလီၤတၢ် ယမၤတချုးဘၣ် တၢ်တသီခံသီအံၤ ယကွၢ်တၢ်ကစီၣ် ယကတဲတဲဖိတၢ်ကစီၣ်တပီၢ်ချုးအါဘၣ်နီၤ အဃိသတးလၢယဘၣ်မၤကရီန့ၢ်ပှၤဆ့ကၤအဃိန့ၣ် ယတၢ်ဆၢကတီၢ်တပီၢ်အိၣ်ဘၣ် အဃိန့ၣ်ဒီး ပက့ၤကွၢ်က့ၤတၢ်ကစီၣ်ခဲခဲအံၤလၢ ယက introduce လီၤပာ်တစဲးဖိလၢအဝဲ Iran မ့ၢ်နီၤ Iran န့ၣ် အဝဲအကဘီထံတီကဘီယူၤအိၣ်နီတဘျီဘၣ် သမူသကိးသ့ၣ် ခဲခဲအတၢ်အိၣ်လံ အဃိန့ၣ် ယကွၢ်တၢ်ကစီၣ် ယဆိကမိၣ်ယအဲၣ်ဒိးဟဲရှဲယဲနီၤ ပှၤကနၣ်တၢ်ဒုးတၢ်ယၤ တၢ်စုတၢ်ကဝဲၤအဂ့ၢ်တရၢန့ၣ် အဝဲကစ့ၣ်ဝင်စား ယၤမးယစ့ၣ်ဝင်စားဒံးမ့ၢ်နီၤ ဒီးအဝဲအကဘီဖဲန့ၣ်လီၤဆီ ပှၤတၢ်လၢပှၤတ့ဝဲဒၣ် ကဘီထံလၢအတီဝဲဒၣ်ကဘီယူၤ အတီဝဲဒၣ် helicopter အတီဝဲဒၣ်သုးတရၢန့ၣ် အါတက့ၢ်ပှၤတ့ထီၣ်ဝဲဒၣ်န့ၣ် အ design န့ၣ် လီၤဂာ်လီၤသး အမ့ၢ်လွဲန့ၣ်လွဲတစဲးတမှဲၤတရူးတၢ် အမဲရကၤတၢ် အဲကလံးတၢ်မ့ၢ်ဧါ ဘၣ်ဆၣ်သနာ်က့ Iran တၢ်တခါအံၤလီၤဆီ သမူသကိးသ့ၣ် ပကဟဲတဲနီၢ်သးလၢခဲမုၢ်ဆ့ၣ်မ့ၢ်နီၤ introduce လီၤပာ်စဲးတစဲးဖိ အတၢ်တအိၣ်နီတဘျီဘၣ် တၢ်တဘျီဃီန့ၣ် အဲၣ်ဒိးပာ်ဖျါဝဲဒၣ် နာ်က့န့ၣ် လၢနကွၢ်လီၤတဘျီဃီန့ၣ် အဝဲလီၤဆီန့ၢ်ပှၤဂၤတစဲးဖိမ့ၢ်နီၤ. ယစံးဘျုးစံးဖှိၣ်ဒီးပှၤကိးလၢဒိကနၣ်တၢ်ဆီတဟါညါအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢပှၤလၢဒိကနၣ်တၢ် subscribe မ့ၢ်တ subscribe ဘၣ်ဒီး ဝံသးစူၤဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. ဟါလၢဂ့ၤ နၤလၢဂ့ၤ တၢ်ဘျုး.